စံးဘျုးကစၢ်ယွၤဒိၣ်မးလၢယန့ၢ်ဘၣ်တၢ်ခွဲးတၢ်ယာ်လၢကဟ့ၣ်နီၤလီၤ ကစၢ်ယွၤကလုၢ်ကထါလၢဘၣ်ဃးဒီးခရံာ်အပျဲၢ်အဆၢကတီၢ်န့ၣ်လီၤ. တၢ်ဂ့ၢ်လၢယဃုထီန့ၣ် မ့ၢ်ဒၣ်တၢ်ဟ့ၣ်လွံၢ်မံၤဖဲခရံာ်အိၣ်ဖျဲၣ်အကတီၢ်န့ၣ်လီၤ. တၢ်ဟ့ၣ်လွံၢ်မံၤဖဲခရံာ်အိၣ်ဖျဲၣ်အကတီၢ်န့ၣ်လီၤ. ပစံးဘျုးကစၢ်ယွၤလၢ အဲၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်တုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးပဝဲပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ပသုတတုၤလၢတၢ်ဟးဂီၤတဂ့ၤဒီး ပကန့ၢ်ဘၣ်တၢ်မူအထူအယိာ်အဂီၢ်န့ၣ်လီၤ. ပစံးဘျုးကစၢ်ယွၤလၢပဝဲဒၣ်ကိးနီၢ်ဂၤဒဲးဖဲ ပမ့ၢ်ပှၤသ့ၣ်တဖၣ်လၢသ့ၣ်ညါဘၣ်ကစၢ်ခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးပစူၢ်က့ၤနာ်က့ၤအီၤ ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်အဃိစ့ၢ်ကီးလီၤ. ပစံးဘျုးကစၢ်ယွၤလၢကစၢ်ယ့ၣ်ၡူးခရံာ်ဟဲတူၢ်သံတၢ်လၢဟီၣ်ခိၣ်ချၢ, ဟဲဟံးန့ၢ်ပှၤကညီအက့ၢ်အဂီၤ, အိၣ်မူတၢ်အိၣ်မူလၢလၢပှဲၤ, ပဝဲဒၣ်တမၤတၢ်ဒဲးဘးနီတမံၤဘၣ်. ပဝဲဒၣ်မ့ၢ်ပှၤကညီလၢလၢပှဲၤပှဲၤ, တဘျီဃီမ့ၢ်ကစၢ်ယွၤလၢလၢပှဲၤပှဲၤန့ၣ်လီၤ. 100% man, 100% God န့ၣ်လီၤ. ပဝဲဒၣ်မ့ၢ်ထဲပှၤတဂၤလၢတၢ်ဒဲးဘးတအိၣ်အဃိန့ၣ် အုၣ်က့ၤခီၣ်က့ၤပဝဲပှၤဟီၣ်ခိၣ်ဖိသ့ၣ်တဖၣ်သ့လီၤ. ပှၤဂုၤပှၤဂၤသ့ၣ်တဖၣ်အုၣ်က့ၤခီၣ်က့ၤပှၤတသ့ဘၣ်. မ့ၢ်လၢပှၤဟီၣ်ခိၣ်ဖိကိးနီၢ်ဂၤဒဲး မ့ၢ်ပှၤတၢ်ဒဲးဘးဖိသ့ၣ်တဖၣ်အဃိန့ၣ်လီၤ. ဒီးပစံးဘျုးကစၢ်ယွၤလၢကစၢ်ယွၤဒုးဂဲၤဆၢထၢၣ်သမူထီၣ်က့ၤကစၢ်ယ့ၣ်ၡူးခရံာ် လၢသၢသီအတီၢ်ပူၤဒီး ပဝဲဒၣ်မ့ၢ်ကစၢ်တဂၤလၢအမူဝဲဒၣ်ဒီးအခဲအံၤအိၣ်လၢမူခိၣ်, အိၣ်လၢပၢ်ဂီၤထံးအဃိန့ၣ်လီၤ. ပစံးဘျုးကစၢ်လၢကစၢ်ခရံာ်မ့ၢ်ကစၢ်လၢအမူ မၤနၢၤတၢ်သံ, ဒီးမူဝဲလီၤထူလီၤယိာ်အဃိဒီး ပဝဲဒၣ်မ့ၢ်ကစၢ်တဂၤလၢအမၤနၢၤ အမၤစၢၤပှၤသ့လၢတၢ်ကိးမံၤဒဲးန့ၣ်လီၤ. ယဖး Facebook ယစိတ်ဝင်စားဘၣ်ဃးဒီးပှၤခရံာ်ဖိသ့ၣ်တဖၣ် ဒ်သိးလၢ Saudi Arabia ဒီး Iran, Iraq ဒီးလၢ Africa အကီၢ်ရၢန့ၣ် ပှၤမူးစလ့ၣ်ရၢန့ၣ် မၤအၢမၤနးပှၤခရံာ်ဖိသ့ၣ်တဖၣ်အါမး, မၤအၢမၤနးဝဲဒၣ်အမျိုးမျိုး ယဖးဘၣ်လၢ ပှၤခရံာ်ဖိလၢတၢ်မၤအၢမၤနးအီၤသ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်မၤပူၤမၤဖျဲးဝဲမ့ၢ်သ့ၣ်လီၤလိၢ်လီၤလး, လီၤလိၢ်လီၤလးမနုၤညါဘၣ်. အဝဲန့ၣ်ပာ်ဖျါကစၢ်ခရံာ်မ့ၢ်ကစၢ်တဂၤလၢအမူန့ၣ်လီၤ. ပှၤခရံာ်ဖိသ့ၣ်တဖၣ်လၢမ့ၣ်အူ, ကစၢ်ခရံာ်ဟဲအိၣ်လၢဝဲမ့ၢ်သ့ၣ်ကျါ မ့ၣ်အူတအိၣ်ဝဲမ့ၢ်သ့ၣ်, ဒီးပှၤလူလီၤတၢ်စံၣ် ပှၤၡိး, ပှၤခရံာ်ဖိတဂၤ ဘၣ်ဆၣ်မ့ၣ်အူတအိၣ်ဝဲမ့ၢ်သ့ၣ်အိၣ်ဒ်န့ၣ်, ပှၤဘျၢဝဲမ့ၢ်သ့ၣ်လၢမဲာ်မုၢ်ခိၣ် အုပ်စုလိုက်, ဘၣ်ဆၣ်ကစၢ်ခရံာ်ဟဲမၤစၢၤဝဲမ့ၢ်သ့ၣ် ဝဲမ့ၢ်သ့ၣ်တသံဘၣ်အိၣ်ဝဲဒၣ်ဒ်န့ၣ်, ပှၤခရံာ်ဖိလၢတရူးကီၢ်တဂၤ ပှၤဆှၢအီၤဒီးပှၤတွံၢ်အီၤလၢ ကါဆံခိၣ် ဒ်သိးကထီၣ်တဲာ်, ဘၣ်ဆၣ်လၢကါစဲးသံသတူၢ်ကလာ်, ဒီးအဝဲဒၣ် အသးသမူပူၤဖျဲး, ပှၤလၢအမၤသံအီၤသ့ၣ်တဖၣ်အသးတမံဘၣ်, ဒီးလၢခံတနံၤန့ၣ် ထးဆၢဃာ်ကဒီးလၢကါအသီဆံခိၣ်, ကါအသီဆံခိၣ် ပှၤ test ဃာ်အီၤဂ့ၤဂ့ၤဘၣ်ဘၣ် ဒီးပှၤတၢ်ကတွံၢ်ထုးသံအီၤလီၤ. ဘၣ်ဆၣ် ကါခံခိၣ်စ့ၢ်ကီးန့ၣ် အစဲးသံဝဲဒၣ်လီၤ. တၢ်သ့ၣ်တဖၣ်အံၤပာ်ဖျါကစၢ်ယ့ၣ်ၡူးခရံာ်မ့ၢ်ကစၢ်တဂၤလၢအမူလီၤ. ဒီးပှၤခရံာ်ဖိသ့ၣ်တဖၣ်လၢတၢ်ဒီၣ်တဲာ်အခိၣ်, တၢ်ဒီၣ်တဲာ်အကီၢ်န့ၣ် ကစၢ်ခရံာ်မၤတၢ်လီၤလးအါမး ကစၢ်ခရံာ်အိၣ်ဒီး ပှၤလၢကဒီၣ်တဲာ်အီၤသ့ၣ်တဖၣ် အနးသ့ၣ်တဖၣ်န့ၣ် ကၤမုၢ်ကၤပျဲၤဒ်န့ၣ် ယဖးဘၣ်ပှၤတဂၤ ကဘၣ်ကျီသံပှၤခရံာ်ဖိတဂၤ, တၢ်ကကျီဒီးအမါအနးကၤမုၢ်ကၤပျဲၤ, ဒီးပှၤဟ့ၣ်အီၤနးအသီတခိၣ်, ဒီးတၢ်ကကျီဒီးအနးကၤပျဲၤဒ်န့ၣ် ပှၤဘၣ်လဲၤနးယဲၢ်ဘ့ၣ်, ဒီးအနးကၤပျဲၤခဲလၢာ်, ပှၤဝဲန့ၣ် ပှၤတဲအီၤလၢနမၤ မ့ၢ်အလှဲဧါ မဲာ်က့ဧါ, တဘျီဒီးပှၤဖီၣ်အီၤန့ၣ်လီၤမး. ဒီးပှၤန့ၣ်လၢခံန့ၣ် ကဲထီၣ်ယံာ်ပှၤခရံာ်ဖိန့ၣ်လီၤ. တၢ်လၢယအဲၣ်ဒိးတဲန့ၣ် ကစၢ်ခရံာ်န့ၣ် တၢ်တသ့ဒီးတအိၣ်ဘၣ်. လၢပစိၤခဲအံၤဒၣ်လဲာ် မၤတၢ်လီၤလးသ့ဝဲဒၣ်န့ၣ်လီၤ. မ့ၢ်လိၣ် မ့ၢ်အဲၣ်ဒိးမၤတၢ်လီၤလးဒီးမၤဝဲဒၣ်သ့န့ၣ်လီၤမး. တၢ်ဟ့ၣ်လွံၢ်မံၤဖဲခရံာ်အိၣ်ဖျဲၣ်အကတီၢ်န့ၣ် ပကမၤလိသကိးတၢတမံၤန့ၣ်မ့ၢ် တၢ်ဟ့ၣ်လၢမ့ၢ်တၢ်အိၣ်မူအသီန့ၣ်လီၤ. A gift of renewed life. ပဝဲဒၣ်သ့ၣ်တဖၣ် ဖဲပစူၢ်က့ၤနာ်က့ၤကစၢ်ခရံာ်န့ၣ် ပကဲထီၣ်တၢ်တ့အသီ, ပအိၣ်မူက့ၤတၢ်အိၣ်မူအသီ, ပဘၣ်အိၣ်မူက့ၤတၢ်အိၣ်မူလၢအသီန့ၣ်လီၤ. ဖဲယိၤဟၣ် 3 အဆၢဖိ 3 န့ၣ် ကစၢ်ယ့ၣ်ၡူးခရံာ်တဲဘၣ်စီၤနံၤကဒ့မူးန့ၣ်, ယစံးဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ်ဒီး ထံၣ်ယွၤအဘီအမုၢ်တသ့ဘၣ်. ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ပဘၣ်အိၣ်ဖျဲၣ်ကဒီးတစု, ပဘၣ်အိၣ်မူတၢ်အိၣ်မူလၢအသီန့ၣ်လီၤ. ဖဲ 2 ကရံၣ်သူး 5 အဆၢဖိ 17 န့ၣ်, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်သ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. သရၣ်ဖးဒိၣ်စီၤပီလူး ဟ့ၣ်ဂံၢ်ဘါ ပှၤခရံာ်ဖိသ့ၣ်တဖၣ် လၢပမ့မ့ၢ်ပှၤတဂၤလၢအိၣ်မူလၢကစၢ်ခရံာ်အပူၤသၢဖျၢၣ်ဒီး ပမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. ပှၤကရံၣ်သူး သုးဖိသ့ၣ်တဖၣ်လၢတမ့ၢ်ဒံးပှၤခရံာ်ဖိအဆၢကတီၢ်န့ၣ် လူရၢ်ဖဲအသး မၤဖဲအသး တၢ်မုာ်တၢ်ပျီၣ်အကလုာ်ကလုာ်မၤဝဲဒၣ်. ဘၣ်ဆၣ်န့ၣ် စီၤပီလူးဟ့ၣ်ပလီၢ်ဝဲမ့ၢ်သ့ၣ်လၢ မ့ၢ်ကဲထီၣ်ပှၤခရံာ်ဖိဒီး အဝဲတၢ်အိၣ်မူန့ၣ် ကဘၣ်မ့ၢ်တၢ်အိၣ်မူလၢတ့သီလီၤ. 1 ယိၤဟၣ်အဆၢဒိၣ် 3 အဆၢဖိ 9, ကယဲၢ်ပှၤအိၣ်လၢ ပှၤအိၣ်ဖျဲၣ်လၢယွၤန့ၣ် တမၤဘၣ်တၢ်ဒဲးဘးဘၣ်. အဂ့ၢ်ဒ်အံၤ, အချံအိၣ်လၢအပူၤလီၤ. မၤတၢ်ဒဲးဘးတကဲဘၣ်. အဂ့ၢ်ဒ်အံၤ, အိၣ်ဖျဲၣ်လၢယွၤလီၤ. ပဝဲပှၤခရံာ်ဖိဒ်န့ၣ် ပမၤတၢ်ဒဲးဘးတကဲဧၢ. ပတအဲၣ်ဒိးမၤဧၢ, ပသးခီၣ်ဆ့ၣ်န့ၣ်သိၣ်ဃီၣ်ပှၤ, မ့ၢ်လၢပမ့ၢ်ပှၤခရံာ်ဖိအဃိန့ၣ်လီၤ. သခင်ကစၢ်ခရံာ်အပျဲၢ်အဘီၣ်စီၤယိၤဟၣ်တဲပှၤလၢပှၤအိၣ်ဖျဲၣ်လၢယွၤန့ၣ် တမၤဘၣ်တၢ်ဒဲးဘးဘၣ်. မ့ၢ်လၢ မၤတၢ်ဒဲးဘးတကဲဘၣ် မ့ၢ်လၢအိၣ်ဖျဲၣ်လၢယွၤအဃိန့ၣ်လီၤ. အ့းဖ့းစူး 1 အဆၢဖိ 4, ဒ်အံၤဃုထၢပှၤလၢအဝဲဒၣ်အပူၤလၢဟီၣ်ခိၣ်အခီၣ်ထံး တချုးကဲထီၣ်ဒံးဘၣ်, ဒ်သိးပကစီဆှံ, ဒီးတသံၣ်သူမီၢ်ကျၢ်ဘၣ်လၢအမဲာ်ညါ, လၢတၢ်အဲၣ်တၢ်ကွံအပူၤအသိးလီၤ. ပဝဲပှၤခရံာ်ဖိန့ၣ် ကစၢ်ခရံာ်, ကစၢ်ယွၤဃုထၢပှၤလၢဟီၣ်ခိၣ်အခီၣ်ထံးတချုးကဲထီၣ်ဒံးဘၣ်. တၢ်န့ၣ် ပဝဲပဆိကမိၣ်တထီၣ်ဘၣ်ဧၢ, ပတသ့ၣ်ညါလီၤပသးလၢကစၢ်ယွၤ, ကစၢ်ခရံာ်ဃုထၢပှၤလၢဟီၣ်ခိၣ်အခီၣ်ထံးတချုးကဲထီၣ်ဒံးဘၣ်. ပှၤခရံာ်ဖိသ့ၣ်တဖၣ်န့ၣ် ဖဲန့ၣ် စီၤပီလူးတဲဘၣ်ပှၤလၢ ဒ်သိးပကစီဆှံဒီးတသံၣ်သူမီၢ်ကျၢ်လၢအမဲာ်ညါလၢတၢ်အဲၣ်တၢ်ကွံအပူၤအသိးလီၤ. ကစၢ်ယွၤမ့ၢ်တၢ်စီတၢ်ဆှံ တၢ်ဂ့ၤတၢ်ဝါအဃိဒီး အဲၣ်ဒိးဒၣ်လၢပဝဲပှၤခရံာ်ဖိသ့ၣ်တဖၣ်န့ၣ် ပကအိၣ်မူတီတီလိၤလိၤ စီစီဆှံဆှံ ဂ့ၤဂ့ၤဘၣ်ဘၣ်န့ၣ်လီၤ. အ့းဖ့းစူး 4 အဆၢဖိ 23, 24, ဒ်သိးသုကကဲထီၣ်ပှၤအသီလၢသးအတၢ်ဆိကမိၣ်ဒီး ကူထီၣ်သိးထီၣ်သုနီၢ်ခိ သုနီၢ်သီတ့ၢ်အသးလၢတၢ်လီၤဂာ်ယွၤအသိး လၢတၢ်တီတၢ်လိၤဒီးတၢ်စီဆှံနီၢ်နီၢ်အပူၤလီၤ. စီၤပီလူးဟ့ၣ်ပလီၢ်ပှၤတလီၢ်လီၢ်တလီၢ်လီၢ်လၢပကဘၣ်ကဲထီၣ်ပှၤအသီသ့ၣ်တဖၣ်, ပကဘၣ်ကဲထီၣ်ပှၤလၢအိၣ်မူလီၤဂာ်ဒီးကစၢ်ယွၤန့ၣ်လီၤ. ပမ့ၢ်ကွၢ်ဒီး ဖဲ လံာ်စီဆှံအပူၤန့ၣ် ပှၤမၢ်ကူးသ့ၣ်တဖၣ်န့ၣ် ဟဲဃုကစၢ်ယ့ၣ်ၡူးခရံာ်, ဒီးထံၣ်ကစၢ်ယ့ၣ်ၡူးခရံာ်, ဒီးအဝဲမ့ၢ်သ့ၣ်က့ၤက့ၤဝဲဒၣ်ဆူအထံအကီၢ်လၢကျဲအဂၤတဘိလီၤ. အဝဲအံၤပာ်ဖျါဝဲဒၣ်ပဝဲဒၣ်သ့ၣ်တဖၣ်န့ၣ် တုၤမ့ၢ်ပထံၣ်ကစၢ်ယ့ၣ်ၡူးခရံာ်ဒီး ပတၢ်အိၣ်မူစ့ၢ်ကီး တဘၣ်မ့ၢ်လၢကျဲလီၢ်လံၤလၢၤဘၣ်. ကဘၣ်မ့ၢ်ဒၣ်ကျဲလၢအသီလၢပဘၣ်ပိာ်ကစၢ်ခရံာ်အခံ ပဘၣ်အးလီၤပသးလၢကစၢ်ခရံာ်အပူၤန့ၣ်လီၤ. ပဝဲ ဖဲဆူကစၢ်ခရံာ်အအိၣ်န့ၣ် ပဘၣ်လဲၤဆူကျဲအဂၤတဘိဒီးပာ်တ့ၢ်ကွံာ်ကျဲလၢ ပလဲၤတ့ၢ်လံန့ၣ်လီၤ. ပဘၣ်ဒုးနဲၣ်ပသးလၢပအိၣ်မူတၢ်အိၣ်မူလၢအသီန့ၣ်လီၤ. ဖဲမၢ်ကူး 10 ဒီး 46 ဆူညါန့ၣ် ကစၢ်ယ့ၣ်ၡူးခရံာ်လဲၤလၢယရံၣ်ၡကိအခါန့ၣ် လၢကျဲကပၤန့ၣ် စီၤတံၤမဲအဖိခွါစီၤဘၤတံၤမဲ ပှၤလၢအိၣ်အမဲာ်ဘျီၣ် အဝဲဒၣ် သ့ၣ်ညါဒၣ်လၢကစၢ်ခရံာ်ဟဲအဃိသတးဒီး အဝဲဒၣ်ကိးပသူထီၣ် စီၤဒၤဝံးအဖိခွါယ့ၣ်ၡူးဧၢ, သူၣ်ကညီၤသးကညီၤစၢ်ယွၤတက့ၢ်. ဒီးပှၤတဘၣ်မၤတံာ်တာ် ကစၢ်ယ့ၣ်ၡူးခရံာ်တဂ့ၤ, ဘၣ်ဆၣ်အဝဲကိးပသူထီၣ်ဒိၣ်န့ၢ်အလီၢ်, စီၤဒၤဝံးအဖိခွါယ့ၣ်ၡူးဧၢ, သူၣ်ကညီၤသးကညီၤတက့ၢ်. ဒီးတုၤမ့ၢ်ကစၢ်ယ့ၣ်ၡူးနၢ်ဟူဒီးကိးအီၤ, ဒီးပှၤတဲအီၤ ကဲကစၢ်ခရံာ်ကိးနၤလံ, လဲၤဆူအအိၣ်တက့ၢ်. ဒီးအဝဲဒၣ်ဘ့ၣ်လီၤကွံာ် ကွံာ်တ့ၢ်ကွံာ်အစၢ်ဒီးလဲၤဆူအအိၣ်န့ၣ်လီၤ. ဒီးဖဲန့ၣ်ဒီးကစၢ်ယ့ၣ်ၡူးခရံာ်သံကွၢ်အီၤ ယဘၣ်မၤနၤလၢမနုၤတမံၤလဲၣ်. ဒီးပှၤမဲာ်ဘျီၣ်တဂၤစံးဝဲဒၣ် ယဲ ကစၢ်ဧၢ, ယအဲၣ်ဒိးလၢယကထံၣ်ထီၣ်တၢ်လီၤ. ဒီးကစၢ်ယ့ၣ်ၡူးခရံာ်စံးအီၤ လဲၤတၢ်တက့ၢ်, နတၢ်နာ်န့ၣ်အုၣ်က့ၤခီၣ်က့ၤလံနၤလံ. ဒီးအဝဲဒၣ်ထံၣ်ထီၣ်တၢ်တကီၢ်ခါ ဒီးပိာ်ထီၣ်ယ့ၣ်ၡူးအခံန့ၣ်လီၤ. တၢ်လၢယအဲၣ်ဒိးတဲန့ၣ် စီၤဘၤတံၤမဲ အဝဲဒၣ်ဆ့ၣ်နီၤလၢကျဲကပၤ ဃ့အီၣ်တၢ် အမဲာ်တထံၣ်တၢ်ဘၣ်. ဘၣ်ဆၣ်န့ၣ် တုၤမ့ၢ်ဘၣ်သဂၢၢ်ဒီးယ့ၣ်ၡူးဒီး ဃ့လၢအမဲာ်ကထံၣ်ထီၣ်တၢ်ဒီး ယ့ၣ်ၡူးမၤ ကစၢ်ယ့ၣ်ၡူးခရံာ်မၤဘျါအီၤဒီး တကီၢ်ခါန့ၣ် အဝဲဒၣ်ပိာ်ထီၣ်ယ့ၣ်ၡူးခရံာ်လီၤ. လံာ်စီဆှံတဲဘၣ်ပှၤလၢ အဝဲဒၣ်ကွံာ်တ့ၢ်ကွံာ်အယၢ် ဒီးပိာ်ထီၣ်ယ့ၣ်ၡူးအခံန့ၣ်လီၤ. ဖဲမၢ်ကူး 5 န့ၣ် ပသ့ၣ်ညါဘၣ်လၢ လၢပှၤကဒါရၤဖိအကီၢ်န့ၣ် ပှၤလၢတၢ်နါလ့ၤကူာ်အိၣ်လၢအလိၤတဂၤ, တၢ်လၢလ့ၤကူာ်န့ၣ် legion, တၢ်နါအိၣ်ဒုးအါကံလီၤ, အိၣ်ထဲလဲၣ်ဒုးပဃဲတဘၣ်, အိၣ်ယဲၢ်ဒုးအ 10 ဧါ 20 ဧါ ဃဲတဘၣ်. မ့ၢ်တၢ်နါအါအဃိဒီး အိၣ်ဒီးအဂံၢ်အဘါ, ပှၤလဲၤဘူးကပၤတဘူၣ်ဘၣ်, ထးသွဲဒၣ်လဲာ်န့ၣ် အဝဲဒၣ်ထဲဒၣ်ဒီးလီၤတဲာ်လီၤ. ဘၣ်ဆၣ်တုၤမ့ၢ်ထံၣ်ကစၢ်ယ့ၣ်ၡူးခရံာ်ဒီးပျံၤကစၢ်ယ့ၣ်ၡူးခရံာ်, ဒီးဘၣ်ယိၣ်ဒၣ်လၢကစၢ်ခရံာ် ဟီထီၣ်ကွံာ်အီၤ, ဒီးလၢခံဃ့ကညး ကစၢ်ခရံာ်လၢကဟးထီၣ်ကွံာ်ဒီးလဲၤလၢထီသ့ၣ်တဖၣ်အကျါ, ဒီးကစၢ်ခရံာ်ပျဲအီၤအဃိသတးဒီး တၢ်နါသ့ၣ်တဖၣ်န့ၣ် ဟးထီၣ်ကွံာ်လၢပှၤတဂၤန့ၣ်အလိၤ, ဒီးလဲၤလၢထီသ့ၣ်တဖၣ်အကျါ, ထီအဒု 2000 စံၣ်လီၤဆူကပၤဒီးသံဝဲဒၣ် လီၤအုၣ်သံဝဲဒၣ်ခဲလၢာ်န့ၣ်လီၤ. ပှၤတဂၤအံၤဂ့ၤထီၣ်, ဒီးအဝဲဒၣ်အဲၣ်ဒိးပိာ်ကစၢ်ယ့ၣ်ၡူးခရံာ်ခံ, ဘၣ်ဆၣ်ကစၢ်ခရံာ်တဟ့ၣ်အခွဲးဘၣ်. မ့မ့ၢ်ကစၢ်ခရံာ်ဃဲဒၣ်က့ၤ တၢ်လၢယမၤနၤသ့ၣ်တဖၣ်န့ၣ် စံးဘၣ်တဲဘၣ် ပှၤဂၤတက့ၢ်. တခီဖျိလၢပှၤလၢတၢ်နါလံကွံာ်ဒိၣ်အီၤတဂၤကဲထီၣ်က့ၤပှၤဂ့ၤပှၤဝါအဃိ, တခီဖျိလၢတၢ်အုၣ်အသးအဃိဒီးကဲထီၣ်တၢ်ကမၢကမၣ် တၢ်ဂံၢ်တၢ်ဘါလၢပှၤအါဂၤအဂီၢ်န့ၣ်လီၤ. ယဖးဘၣ်လၢ Facebook ပူၤန့ၣ် Muslim Amen တၢ်လၢ Amen န့ၣ်မ့ၢ် ဒ်ပဝဲတၢ်ဘူၣ်တၢ်ဘါအခိၣ်နၢ်မး တၢ်အိၣ်ဖှိၣ်သရၣ်သ့ၣ်တဖၣ်အသိး အဝဲဒၣ်န့ၣ် မ့ၢ်ပှၤတဂၤလၢ အထီဒါကစၢ်ခရံာ်ထီဘိ သိၣ်လိသီလိပှၤမူးစလ့ၣ်သ့ၣ်တဖၣ်လၢခရံာ်အတၢ်ဘူၣ်တၢ်ဘါန့ၣ် မ့ၢ်တၢ်ဘူၣ်တၢ်ဘါလၢတဘၣ်လၢတဂ့ၤ, ကစၢ်ခရံာ်န့ၣ် တတူၢ်သံသးလၢထူၣ်စုညါအလိၤဘၣ်. မ့မ့ၢ်တခီပှၤအဂၤတဂၤသံဝဲဒၣ်လၢအလီၢ်, ကစၢ်ခရံာ်န့ၣ် တမၤနၢၤတၢ်သံဘၣ်. ထီဒါပှၤခရံာ်ဖိ ကစၢ်ယွၤန့ၣ် အဖိခွါတအိၣ်ဘၣ်. အဝဲပတဲလၢကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤအဖိခွါ မူးစလ့ၣ်ရၢန့ၣ် တနာ်ဝဲဘၣ်. အဝဲဒၣ်ဒ်မ့ၢ် Amen တၢ်ဘူၣ်တၢ်ဘါအခိၣ်နၢ်အသိးန့ၣ် လၢတၢ်စံၣ်တဲၤတဲလီၤအပူၤန့ၣ် ထီဒါကစၢ်ခရံာ်ထီဘိန့ၣ်လီၤ. တဘျီန့ၣ် အဝဲဒၣ်မါန့ၣ် heart attack, heart attack ဒီး သံသယုၢ်ဒီး သံသယုၢ်ဒီး တဘျီန့ၣ် လီၤဆူရၣ်, ထံၣ်ဘၣ်ရၣ်လၢဆိလီၤ. လီၤဆူရၣ်ဒီးထံၣ်ဘၣ် ပှၤရၣ်ဖိသ့ၣ်တဖၣ်အတၢ်တူၢ်ဘၣ်ခီၣ်ဘၣ်. ဒီးဖဲန့ၣ်ဒီး ထံၣ်ဘၣ်ပှၤတဂၤဟဲပၢၢ်လီၤ. ဒီးပှၤတဂၤန့ၣ်မ့ၢ်ဒၣ်အဝဲအသရၣ် လၢအသံဆိန့ၢ်အီၤ 3 နံၣ်, မ့ၢ်ပှၤတဂၤလၢအထီဒါစ့ၢ်ကီးကစၢ်ယ့ၣ်ၡူးခရံာ်န့ၣ်လီၤ. ဒီးအဝဲဒၣ်ကမၢကမၣ်ဆိကမိၣ်သးလၢပှၤတဂၤအံၤန့ၣ် မ့ၢ်ဒၣ်ပှၤတီပှၤလိၤ ပှၤစီပှၤဆှံ ပှၤမၤဂ့ၤတၢ်အဃိဝဲဒၣ်ကတုၤဒၣ်လၢ မူခိၣ်ဘီမုၢ်ဘၣ်ဆၣ် ပှၤအံၤန့ၣ်တဲအီၤလၢ သးဟဲတၢ်လီၢ်ဖဲန့ၣ် မ့ၢ်ဒၣ်လၢသးဆှၢကမၣ် အဝဲမုၢ်သ့ၣ်အတၢ်ဘူၣ်တၢ်ဘါ ပှၤလၢစူၢ်က့ၤနာ်က့ၤအဝဲမုၢ်သ့ၣ်အဃိန့ၣ်လီၤ. ဒီးကစၢ်ယ့ၣ်ၡူးခရံာ်ထုးထီၣ်ဆူရၣ်ပူၤ ဒီးကစၢ်ခရံာ်ဒုးနဲၣ်အီၤ ဆှၢအီၤဆူမူခိၣ်ဘီမုၢ် ထံၣ်ဘၣ်မူခိၣ်ဘီမုၢ်အတၢ်ဃံတၢ်လၤသ့ၣ်တဖၣ်, ကစၢ်ခရံာ်တဲအီၤလၢ ယဲဒၣ်အံၤမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. ကစၢ်ခရံာ်တဲပျးအီၤလၢအဝဲဒၣ် ကစၢ်ခရံာ်မ့ၢ်ထဲကစၢ်တဂၤလၢအုၣ်က့ၤခီၣ်က့ၤအီၤသ့, အဃိဒီး အဝဲဒၣ်န့ၣ် လၢန့ၣ်န့ၣ်ကဒါန့ၣ် နာ်က့ၤကစၢ်ယ့ၣ်ၡူးခရံာ်န့ၣ်လီၤ. ဒီးကစၢ်ခရံာ်တဲအီၤလၢ ကဘၣ်စံးလၢဟီၣ်ခိၣ်ချၢ ကဘၣ်အုၣ်သးလၢကစၢ်ခရံာ်အဂ့ၢ်န့ၣ်လီၤ. ဒီးအဝဲဒၣ်ဒ်ကစၢ်ခရံာ်ဆှၢက့ၤအီၤဆူဟီၣ်ခိၣ်ချၢဒီး အိၣ်ဆူၣ်ထီၣ်က့ၤဒီးမ့ၢ်ပှၤတဂၤလၢ အညိကွံာ်အတၢ်ဘူၣ်တၢ်ဘါဒီးပိာ်က့ၤကစၢ်ခရံာ်အခံန့ၣ်လီၤ. အဃိ ပှၤတဂၤအံၤစ့ၢ်ကီး မ့ၢ်ပှၤတဂၤလၢ တဘျီန့ၣ်လဲၤတၢ်လၢအကျဲဒၣ်ဝဲဘၣ်ဆၣ်တုၤမ့ၢ်အထံၣ်ကစၢ်ခရံာ် ထံၣ်က့ၤတၢ်မ့ၢ်တၢ်တီနီၢ်နီၢ်သၢဖျၢၣ်ဒီးပိာ်က့ၤဝဲဒၣ်အခံန့ၣ်လီၤ. အဃိပဝဲဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူလၢတၢ်အိၣ်မူလၢအသီ ဖဲပသဂၢၢ်ဘၣ်ကစၢ်ခရံာ်လံန့ၣ် တၢ်လၢတဂ့ၤတဘၣ်သ့ၣ်တဖၣ်န့ၣ် ပဘၣ်ညိကွံာ်ဝဲဒၣ်န့ၣ်လီၤ. ခံဘီတဘီတၢ်ဟ့ၣ်ခံမံၤတမံၤန့ၣ် မ့ၢ်တၢ်ဟ့ၣ်လၢတၢ်မၤစၢၤမၤဂ့ၤအဂီၢ်လီၤ. A gift of service. ခရံာ်အဖျၢၣ်အဂ့ၢ်တဲဘၣ်ပှၤလၢ မူခိၣ်ကလူးဟဲဆူပှၤကွၢ်သိသ့ၣ်တဖၣ်အအိၣ် လၢဝ့ၢ်ချၢဖဲဘ့းသလ့ဃ့ၣ်အချၢ, ဒီးတဲဘၣ်ပှၤကွၢ်သိသ့ၣ်တဖၣ်လၢတၢ်သးခုကစီၣ်လၢမ့ၢ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဝဲဒၣ်လၢဘ့းသလ့ဃ့ၣ်လၢစီၤဒၤဝံးအဝ့ၢ်အပူၤလံန့ၣ်လီၤ. ဒီးကစၢ် မူခိၣ်ကလူးတဲဝဲဒၣ်, သုမ့ၢ်လဲၤဒီးသုကထံၣ်န့ၢ်အီၤဖိသၣ်ဘၣ်ဘူၣ်ဝံဃာ်သး လၢ အီၣ်ဆၣ်အလီၢ်န့ၣ်လီၤ. ကျီၢ်အီၣ်ဆၣ်အလီၢ်န့ၣ်လီၤ. တုၤမ့ၢ်ပှၤ ဒီးမူခိၣ်ကလူးသ့ၣ်တဖၣ်န့ၣ် ပၢၢ်ထီၣ်ဝဲဒၣ်အါအါဂီၢ်ဂီၢ် ဒီးသူၣ်ဝံၣ်သးဆၢ မၤလၤကပီၤစံးထီၣ်ပတြၢၤကစၢ်ယွၤန့ၣ်လီၤ. တုၤမ့ၢ်မူခိၣ်ကလူးသ့ၣ်တဖၣ်က့ၤဝံၤဒီး ပှၤကွၢ်သိသ့ၣ်တဖၣ်န့ၣ် တသုးနံၤသုးသီဘၣ်န့ၣ် လဲၤဆူဘ့းသလ့ဃ့ၣ်ဒ်ကလူးတဲဘၣ်အီၤအသိးဒီး ထံၣ်ဘၣ်ဖိသၣ်ယ့ၣ်ၡူးဒီးအမိၢ်နီၢ်မၤရံ ဒီးတဲဘၣ်ပှၤဂုၤပှၤဂၤသ့ၣ်တဖၣ်လၢကလူးအတၢ်တဲဝဲမုၢ်သ့ၣ် လၢ ကစၢ်ယ့ၣ်ၡူးခရံာ်မ့ၢ်ဖိသၣ်တဂၤလၢဟဲအုၣ်က့ၤခီၣ်က့ၤဝဲမုၢ်သ့ၣ်န့ၣ်လီၤ. တၢ်လၢယအဲၣ်ဒိးတဲန့ၣ် လၢတၢ်တဲတၢ်သးခုကစီၣ် တၢ်မၤစၢၤမၤဂ့ၤအဂီၢ်န့ၣ် ပတဘၣ်မ့ၢ်ပှၤသ့ၣ်တဖၣ်လၢသုးတၢ်ဆၢကတီၢ်ဘၣ်. ပှၤကွဲးတၢ်တဂၤ ကိၣ်လၤဝါအတၢ်ကတိၤဃဲဒၣ် Procrastination is a thief of time. တၢ်သုးဆၢကတီၢ်န့ၣ် မ့ၢ်တၢ်ဘျၣ်လၢဃုာ်န့ၢ်တၢ်ဆၢကတီၢ်လီၤ. အဃိဒီးတၢ်ဂ့ၤလၢပကြၢးမၤသ့ၣ်တဖၣ်န့ၣ် ပကဘၣ်မၤအီၤတဘျီဃီ, ပတဘၣ်မ့ၢ်ပှၤလၢသုးတၢ်ဆၢတၢ်ကတီၢ်ဘၣ်. တၢ်သုးတၢ်ဆၢကတီၢ်မ့ၢ်မုၣ်ကီၤလံၢ်အတၢ်ပီးတၢ်လီအဂ့ၤကတၢၢ်တခါလၢအသူဝဲဒၣ်န့ၣ်လီၤ. ပတဲတလီၢ်လီၢ်တလီၢ်လီၤ. တဘျီန့ၣ် မုၣ်ကီၤလံၢ်ကွၢ်လီၤလၢဟီၣ်ခိၣ်ဒီးထံၣ်ဝဲဒၣ်လၢ တၢ်အိၣ်ဖှိၣ်တဖှိၣ်ဒိၣ်ထီၣ်လဲၢ်ထီၣ်ဂုၤထီၣ်ပသီထီၣ်, ကွၢ်ဝဲဒၣ်ဒီး အဲၣ်ဒိးမၤဟးဂီၤဝဲဒၣ်. အဃိဒီးကိးအတၢ်အိၣ်ဖှိၣ်, ကိးအပျဲၢ်အဘီၣ်သ့ၣ်တဖၣ် ဒ်သိးကမၤဟးဂီၤတၢ်အိၣ်ဖှိၣ်တဖှိၣ်န့ၣ်လီၤ. ဒီးလၢပှၤဟဲထီၣ်တၢ်အိၣ်ဖှိၣ်သ့ၣ်တဖၣ်အကျါန့ၣ် ဟ့ၣ်ကူၣ်ဟ့ၣ်ဖးဝဲဒၣ်ဂၤမံၤဂၤမျိုး လၢပကမၤဟးဂီၤတၢ်အိၣ်ဖှိၣ်တဖှိၣ်ဒ်လဲၣ်န့ၣ်လီၤ. ဘၣ်ဆၣ်ကစၢ် မုၣ်ကီၤလံၢ်တဘၣ်အသးလၢအဝဲသ့ၣ်အတၢ်ဟ့ၣ်ကူၣ်ဘၣ်. လၢခံကတၢၢ် အခံပှၤတဂၤန့ၣ် စံးဝဲဒၣ် ပကလဲၤတဲတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် လၢသုတမၤချ့ချ့ဘၣ်န့ၣ်လီၤ. ပမၤချ့ချ့အလီၢ်တအိၣ်ဘၣ်န့ၣ်လီၤ. ဒီးမုၣ်ကီၤလံၢ်ဘၣ်အသး ဒီးကဲထီၣ်တၢ်မၤစၢၤလၢတၢ်အိၣ်ဖှိၣ်တဖု ကလီၤတတုၤအဂီၢ် ကဟးဂီၤအဂီၢ်န့ၣ်လီၤ. အဃိန့ၣ် တၢ်သုတၢ်ဆၢကတီၢ်မ့ၢ် တၢ်တခါလၢ ကစၢ်ယွၤတဘၣ်အသးဘၣ်. အဲၣ်ဒိးဒၣ်တၢ်မၤလၢပဘၣ်မၤန့ၣ် ပဘၣ်မၤချ့ချ့န့ၣ်လီၤ. ကစၢ်ခရံာ်တဘျီလဲၤဆူယရံၤဃိ ဒီးလၢယရံၤဃိန့ၣ် ပှၤဃ့သွဲ ပှၤထူးပှၤတီၤ စီၤစၤဃဲအိၣ်ဝဲဒၣ်. စီၤစၤဃဲဒ်ပသ့ၣ်ညါအသိးန့ၣ် အဲၣ်ဒိးထံၣ်ဘၣ်ကစၢ်ခရံာ် ဘၣ်ဆၣ်အဝဲဒၣ်အဂီၤဖုၣ်အဃိ ဒီးပှၤဂီၢ်မုၢ်အါအဃိဒီးထံၣ်ဝဲတသ့ အဃိအဝဲဒၣ်လဲၤထီၣ်လၢသိဝံၣ်ဒၢအလိၤ, ဒီးကစၢ်ခရံာ်ဟဲဖျါဖဲန့ၣ်ဒီး ကစၢ်ခရံာ်ကွၢ်ထီၣ်အီၤ, ဒီးကစၢ်ခရံာ်တဲအီၤ စီၤစၤဃဲဧၢ, ယုၢ်လီၤချ့ချ့တ့ၢ်, ဂ့ၤဒ်အံၤ, မုၢ်ဆါတနံၤယဘၣ်အိၣ်ကတီၢ်လၢနဟံၣ်ပူၤလီၤ. ဒီးစီၤစၤဃဲစံၣ်လီၤချ့ချ့ဒီးတူၢ်လိာ်ကစၢ်ခရံာ်, ဒီးကဲထီၣ်ကစၢ်ခရံာ်အပျဲၢ်အဘီၣ်, ဒီးအဝဲဒၣ်မ့ၢ်ပှၤလၢကဲထီၣ်ညိကွံာ်တၢ်ဖံးတၢ်မၤဒီးပအိၣ်ထီၣ်ကစၢ်ခရံာ်အခံ, ဒီးဒ်အဝဲဒၣ်မ့ၢ်ပှၤတဂၤလၢကွဲးစရီပတီၢ်သ့အသိးန့ၣ်, လံာ်စီဆှံလံာ်မးသဲန့ၣ် မ့ၢ်ဒၣ်ပတၢ်ကွဲးလၢပှၤဃ့သွဲစီၤမးသဲအံၤန့ၣ်လီၤ. ဖဲန့ၣ်န့ၣ် ကစၢ်ခရံာ်ဃ့ဝဲဒၣ် စီၤစၤဃဲဧၢ, ယုၢ်လီၤချ့ချ့တက့ၢ်. ကစၢ်ခရံာ်မ့ၢ်ကစၢ်တဂၤလၢအသ့ၣ်ညါပဝဲဒၣ်ကိးနီၢ်ဂၤဒဲးန့ၣ်လီၤ. ယဖးဘၣ်လၢ ပှၤသုသယုၢ်သ့ၣ်တဖၣ်န့ၣ် တုၤမ့ၢ်သဂၢၢ်လၢကစၢ်ခရံာ်န့ၣ်, တၢ်လၢကစၢ်ခရံာ်မၤအဆိကတၢၢ်န့ၣ် မ့ၢ်ဒၣ်ကစၢ်ခရံာ်ကိးဝဲမ့ၢ်သ့ၣ်အမံၤဒၣ်ဝဲစုာ်စုာ်လီၤ. ကစၢ်ခရံာ်သ့ၣ်ညါပဝဲဒၣ်ပှၤဟီၣ်ခိၣ်ဖိကိးနီၢ်ဂၤဒဲးအမံၤ, ကစၢ်ခရံာ် ပှၤဟီၣ်ခိၣ်ဖိခဲနံၣ်န့ၣ် လူဦးရေ ကအိၣ် သန်း 800 ဒ်ယတဲလီၤတံၢ်တဘၣ်. တပူၤတဂ့ၤန့ၣ် ပှၤဖဲအအိၣ်န့ၣ် ကစၢ်ခရံာ်သ့ၣ်ညါပဝဲဒၣ်ပှၤဟီၣ်ခိၣ်ဖိကိးနီၢ်ဂၤဒဲးအမံၤဒီးကိးပဝဲဒၣ်ပမံၤဘၣ်န့ၣ်လီၤ. ကစၢ်ခရံာ်ကိးဆၣ်အိၣ်ဖီဖိသ့ၣ်တဖၣ်အမံၤဘၣ်, လၢဆၣ်အိၣ်ဖီလၢအိၣ်လၢအကကွဲၢ်ကကွဲၢ် လၢပဂံၢ်တဘၣ်ဒၣ်လဲာ်န့ၣ် ကိးဝဲဒၣ်လၢအမံၤမၢဟါလၢ အလီၢ်လီၢ်ဒၣ်ဝဲအသိးန့ၣ် ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် လၢကစၢ်ခရံာ်အဂီၢ် တမ့ၢ်တၢ်ကီတၢ်ခဲနီတမံၤဘၣ်. ဝံယၡါယၤ, ဖဲယၡါယၤ 6 ဆၢဖိ 8 ထံၣ်ဘၣ်ကစၢ်ယွၤအလၤကပီၤ, ဒီးအဝဲထံၣ်လီၤသးဒ်အမ့ၢ်ပှၤလၢ ပှဲၤဒီးတၢ်ဒဲးဘး, ပှၤတကဆှီ, ပှၤတဂ့ၤတဝါ, ဒီးလၢခံန့ၣ် ကလူးထိးအနီၣ်ဒီးကလူးဃဲဒၣ်န့ၣ် ကဆှီထီၣ်လံဒီး ကစၢ်ယွၤသံကွၢ်အီၤ မ့ၢ်မတၤကလဲၤလၢပဂီၢ်တဂၤလဲၣ်. ယကမၢလီၤမတၤတဂၤလဲၣ်. စီၤယၡါယၤစံးဆၢဝဲဒၣ်, ကွၢ်ကွၢ်, ယၤလီၤ, မၢလီၤယၤတက့ၢ်. ဝံယၡါယၤ တသုးတၢ်ဆၢကတီၢ်ဘၣ်. ဖဲကစၢ်ယွၤသံကွၢ်လၢ ပကမၢလီၤမတၤတဂၤလၢပဂီၢ်လဲၣ်န့ၣ် အဝဲဒၣ်စံးဆၢဒၣ်တဘျီဃီ, ကွၢ်ကွၢ်, ယၤလီၤ, မၢလီၤယၤတက့ၢ်. အဃိဒီးပဝဲဒၣ်သ့ၣ်တဖၣ်န့ၣ် လၢကစၢ်ယွၤအဘီအမုၢ်အဂီၢ်မ့ၢ်ဂ့ၤ, လၢတၢ်မၤစၢၤမၤဂ့ၤအဂီၢ်မ့ၢ်ဂ့ၤ, မ်ပသုတသုးတၢ်ဆၢကတီၢ်တဂ့ၤ. ဒီးဖဲမၤတၢ် 8 အဆၢဖိ 28 ဆူညါန့ၣ် စီၤဖံလံးပူးလၢအမ့ၢ်အပျဲၢ်အဘီၣ် မၤတၢ်လီၤလး, ပှၤခရံာ်ဖိကဲထီၣ်အါဂၤခီဖျိအီၤ, တနံၤန့ၣ် ကလူးတဲအီၤလၢကလဲၤလၢယရူၤၡလ့ၣ် လၢဂၤစၤအကျဲ, ဒီးဒ်ကလူးတဲအီၤအသိး အဝဲဒၣ်လဲၤဒၣ်တဘျီဃီအဃိဒီးထံၣ်ပှၤအဲၣ်သံအီၤပာ်ပဒိၣ်ဖးဒိၣ်တဂၤလၢလံာ်ခၣ်အပူၤ ဖးလံာ်စီဆှံ, ဒီးစီၤဖံလံးပူးတဲအီၤ တၢ်လၢနဖးန့ၣ်နနၢ်ပၢၢ်ဧါ. ဒီး ပှၤအဲၣ်သံအီၤပာ်ပဒိၣ်ဖးဒိၣ်ဝဲန့ၣ်တဲဒၣ် ပှၤမ့ၢ်တတဲပျးယၤန့ၣ် ယနၢ်တပၢၢ်ဘၣ်. ဒီးကိးထီၣ်စီၤဖံလံးပူးလၢလံာ်ခၣ်အပူၤ, ဒီးစီၤဖံလံးပူးတဲပျးအီၤလၢတၢ်လၢနဖးန့ၣ်ဘၣ်ဃးဒၣ်ဒီးကစၢ်ယ့ၣ်ၡူးခရံာ် အတၢ်ဒိးသံအသးအဂ့ၢ်, ဒီးအဝဲဒၣ်တဘျီဃီန့ၣ် ဒိးဘျၢထံဖဲန့ၣ်လီၤ. ဖဲန့ၣ် တၢ်ဒုးသ့ၣ်ညါပှၤလၢစီၤဖံလံးပူး ဖဲကလူးတဲအီၤလၢကလဲၤအခါန့ၣ် အဝဲတသုးဆၢသုးကတီၢ်ဘၣ်. မ့မ့ၢ်တခီန့ၣ် အဝဲဒၣ်လဲၤဝဲဒၣ်တဘျီဃီအဃိဒီး မၤန့ၢ်သးသမူလုၢ်ဒိၣ်ပှ့ၤဒိၣ်တဖျၢၣ်, ဒီးပှၤအဲၣ်သံအီၤပာ်ပဒိၣ်ဖးဒိၣ်တဂၤအံၤစ့ၢ်ကီးန့ၣ် ထံၣ်ထံဒီး တသုးတၢ်ဆၢကတီၢ်ဘၣ်ဒီး ဒိးဘျၢထံတဘျီဃီဖဲန့ၣ်လီၤ. လၢပတၢ်မၤကစၢ်တၢ်ဖံးတၢ်မၤန့ၣ် မ်ပသုတမ့ၢ်ပှၤသ့ၣ်တဖၣ်လၢသုးတၢ်ဆၢကတီၢ်တဂ့ၤ န့ၣ်တက့ၢ်. သၢဘီတဘီ တၢ်ဟ့ၣ်သၢမံၤတမံၤန့ၣ် မ့ၢ်တၢ်ဟ့ၣ်လၢမ့ၢ်တၢ်ဘူၣ်ထီၣ်ဘါထီၣ်န့ၣ်လီၤ. The gift of worship. ဖဲမးသဲ 20:21 န့ၣ်, ဒီးလဲၤနုာ်ဆူဟံၣ်ပူၤဒီးထံၣ်ဘၣ်ဖိသၣ်အိၣ်ဒီးအမိၢ်နီၢ်မၤရံ, ဒီးထိၣ်လီၤပှီၤအသး, ဒီးဘူၣ်ထီၣ်ဘါထီၣ်အီၤ, ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးမၤဘူၣ်အီၤလၢထူ, ဒီးလီၢ်ဘၣ်ဒီးမူရၤလီၤ. ပှၤမၢ်ကူၣ်ဖိသ့ၣ်တဖၣ် ဟးထီၣ်လၢစီၤပၤဟ့ရိာ်အနီၢ်ပူၤ, ဒီးစီၤပၤဟ့ရိာ်မၢလဲၤဆူဘ့းသလ့ဃ့ၣ်, ဒီးဖဲန့ၣ်ဒီးဆၣ်ပာ်ဖျါထီၣ်က့ၤ ဒီးဆၣ်ဆှၢဝဲမ့ၢ်သ့ၣ် ဆူကစၢ်ယ့ၣ်ၡူးခရံာ်အိၣ်ဝဲဒၣ်အလီၢ်, ဒီးအိၣ်ဝဲဒၣ်လၢနုာ်ဆူ အဝဲသ့ၣ်လဲၤနုာ်ဆူဟံၣ်ပူၤဒီး ထံၣ်ဝဲဒၣ် ဖိသၣ်ယ့ၣ်ၡူး ဒီးအမိၢ်နီၢ်မၤရံ, ဒီးအဝဲသ့ၣ်ထိၣ်လီၤပှီၢ်အသးဒီးဘူၣ်ထီၣ်ဘါထီၣ်အီၤဒီး ဘူၣ်ထီၣ်ဘါထီၣ်အီၤ ဒီးဟ့ၣ်မၤဘူၣ်ဝဲမ့ၢ်သ့ၣ်န့ၣ်လီၤ. ပှၤမၢ်ကူးဖိသ့ၣ်တဖၣ်န့ၣ်မ့ၢ် astrology မ့ၢ်ပှၤလၢသ့ တၢ်ကွၢ်ဆၣ်ဟီၣ်ဖီသ့ၣ်တဖၣ် အဃိထံၣ်စၢ်လီၤလး အိၣ်မံလၢ်လၢအကထိ, အိၣ်လၢအံရးလၢ ပဆၢကတီၢ်ခဲအံၤ မံလၢ်လၢအကထိ ဟဲဆူဖိသၣ်ယ့ၣ်ၡူးခရံာ်အအိၣ်ဒီး ဘူၣ်ထီၣ်ဘါထီၣ်အီၤန့ၣ်လီၤ. ထံၣ်ဝဲဒၣ်လၢဖိသၣ်တဂၤအံၤ ကြၢးလၢတၢ်ဘူၣ်ထီၣ်ဘါထီၣ်အဃိဒီး ဘူၣ်ထီၣ်ဘါထီၣ်ဝဲဒၣ်န့ၣ်လီၤ. အဝဲသ့ၣ်ဟဲဆူဖိသၣ်ယ့ၣ်ၡူးအအိၣ်န့ၣ် တမ့ၢ်လၢကမၤန့ၢ်တၢ်တမံၤမံၤအဃိဘၣ်. အဝဲသ့ၣ်ဟဲလၢတၢ်ပာ်သူၣ်ပာ်သးလၢအဘၣ်န့ၣ်လီၤ. ပဝဲဒၣ်သ့ၣ်တဖၣ် ပကဘၣ်ဆီၣ်လီၤပသးလၢယွၤအမဲာ်ညါလၢပကဘူၣ်ထီၣ်ဘါထီၣ်အီၤလီၤ. လၢ ancient Greek ပှၤဟ့လ့ၣ်ဖိလၢပျၢၤ ဒီးပှၤရိမ့ၤဖိလၢပျၢၤန့ၣ် တၢ်ဘူၣ်ထီၣ်ဘါထီၣ်ဝဲမ့ၢ်သ့ၣ်အကစၢ်န့ၣ် ဝဲမ့ၢ်သ့ၣ်တတီၤလီၤချံခီဘၣ် စံးဝဲဒၣ်လၢတကြၢးတဘၣ်ဒီး ပှၤတဘျံးဒ်ဝဲမ့ၢ်သ့ၣ်အသိးဘၣ်. ထဲဒၣ်ပှၤရၢၢ်ပှၤစၢၢ် barbarians သ့ၣ်တဖၣ် ဘၣ်တီၤလီၤချံခီဒီးဘူၣ်ထီၣ်ဘါထီၣ်တၢ်န့ၣ်လီၤ. ဘၣ်ဆၣ်ပဝဲပှၤခရံာ်ဖိသ့ၣ်တဖၣ်မ့ၢ်ဂ့ၤ ယူဒၤတၢ်ဘူၣ်တၢ်ဘါသ့ၣ်တဖၣ်မ့ၢ်ဂ့ၤ လံာ်စီဆှံတဲဘၣ်ပှၤလၢပဘၣ်တီၤလီၤဒီးဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဖဲ 1 စံးပတြၢၤ 95 အဆၢဖိ 6 ဟဲဘူၣ်ထီၣ်ဘါထီၣ်သကိး, ဒီးတီၤလီၤသကိးတက့ၢ်, ချံးလီၤသကိးပခီၣ်လၢယွၤလၢတ့လီၤပှၤအမဲာ်ညါတက့ၢ်. တီၤလီၤသကိး bow down, ချံးလီၤသကိး kneel down လၢယွၤလၢအတ့လီၤပှၤခဲလၢာ်အမဲာ်ညါတက့ၢ်. ပဘၣ်ဘူၣ်ထီၣ်ဘါထီၣ်ကစၢ်ယွၤလၢတၢ်တီတၢ်လိၤ, လၢတၢ်စီတၢ်ဆှံ, လၢတၢ်စံးဘျုးအီၤ, မ့ၢ်လၢမ့ၢ်ကစၢ်တဂၤလၢအဘျုးအဖှိၣ်လၢပဝဲလၢပဂီၢ်အါမး, မ့ၢ်ကစၢ်တဂၤလၢအပျၢ်ကွံာ်ပတၢ်ကမၣ်, မ့ၢ်ကစၢ်တဂၤလၢ အပှ့ၤကွံာ်ပှၤလၢပတၢ်ဒဲးဘး ဒ်သိးပကန့ၢ်တၢ်မူတၢ်အထူအယိာ်အဃိန့ၣ်လီၤ. ကစၢ်ခရံာ်ဟံးန့ၢ်ပှၤကညီအက့ၢ်အဂီၤအခါန့ၣ် အဝဲဒၣ် ပှၤဘူၣ်ထီၣ်ဘါထီၣ်အီၤန့ၣ် အဝဲဒၣ်တူၢ်လိာ်ဝဲဒၣ်လီၤ. အပျဲၢ်အဘီၣ်သ့ၣ်တဖၣ်ဘူၣ်ထီၣ်ဘါထီၣ်အီၤန့ၣ် တူၢ်လိာ်ဝဲဒၣ် ပှၤဂုၤပှၤဂၤသ့ၣ်တဖၣ်ဘူၣ်ထီၣ်ဘါထီၣ်အီၤန့ၣ် တူၢ်လိာ်ဝဲဒၣ်, မ့ၢ်လၢအဝဲဒၣ်မ့ၢ်ကစၢ်တဂၤအဃိ, ဒီးမ့ၢ်လၢကြၢးဝဲဘၣ်ဝဲဒီး တၢ်ဘူၣ်ထီၣ်ဘါထီၣ်အီၤအဃိန့ၣ်လီၤ. တၢ်ဟ့ၣ်လၢခံတမံၤန့ၣ်မ့ၢ်ဝဲဒၣ် တၢ်ဟ့ၣ်လၢအကြၢးဝဲဘၣ်ဝဲန့ၣ်လီၤ. Appropriate gift. ပှၤမၢ်ကူးသ့ၣ်တဖၣ် ဟဲဆူကစၢ်ယ့ၣ်ၡူးခရံာ်အအိၣ်ဒီး တုၤမ့ၢ်အထံၣ်ဘၣ်အီၤဒီး ထုးထီၣ်တၢ်ဟ့ၣ်သ့ၣ်တဖၣ်လၢမ့ၢ်ထူလီၤဘၣ်ဒီးမူရၤန့ၣ်လီၤ. တၢ်သၢမံၤကြၢးဝဲဘၣ်ဝဲဒီး ဖိသၣ်ယ့ၣ်ၡူးန့ၣ်လီၤ. ထူန့ၣ်မ့ၢ်တၢ်ဟ့ၣ်ဆူစီၤပၤအအိၣ်, ကစၢ်ခရံာ် မ့ၢ်စီၤပၤတဖၣ်အစီၤပၤ, ဟီၣ်ခိၣ်တဖၣ်အစီၤပၤန့ၣ်လီၤ. လီၤဘၣ်န့ၣ်မ့ၢ်တၢ်ဟ့ၣ်ဆူကစၢ် a gift for deity, မ့ၢ်တၢ်ပနီၣ်လၢမ့ၢ်တၢ်စီတၢ်ဆှံ, တၢ်အိၣ်မူအစီဆှံ, တၢ်အိၣ်မူလၢ အဟ့ၣ်တၢ်နၢမူဆူပှၤဂုၤပှၤဂၤအအိၣ်န့ၣ်လီၤ. မူရၤ မ့ၢ်တၢ်အိၣ်မူလၢပှၤဖှူပှၤသံ, မ့ၢ်တၢ်လၢအခၣ်တခါ, ကစၢ်ယ့ၣ်ၡူးခရံာ်ဘၣ်လဲၤခီဖျိ တၢ်လဲၤခီဖျိလၢအခၣ် လၢခံကတၢၢ်ဟ့ၣ်လီၤကွံာ်အသးလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်အဃိန့ၣ်လီၤ. အဃိ ပဝဲဒၣ်သ့ၣ်တဖၣ် ပကစၢ်ယ့ၣ်ၡူးခရံာ်န့ၣ် ပကဟ့ၣ်အီၤတၢ်မနုၤလဲၣ်. ပဘၣ်ဟ့ၣ်အီၤတၢ်လၢကြၢးဝဲဘၣ်ဝဲဒီးအီၤလီၤ. ပဘၣ်ညိကွံာ်တၢ်ခဲလၢာ်ဒီး ပဘၣ်အးလီၤပတၢ်အိၣ်မူဝဲခဲလၢာ်ဆူအအိၣ်န့ၣ်လီၤ. ပှၤအၤရၣ်ယ့ၣ်နၣ်သထ့ billionaire တဂၤ အဝဲဒၣ်မ့ၢ်ပှၤတဂၤတဘျီန့ၣ် ပာ်ဒိၣ်ပာ်ထီအသး, ဒီးအဝဲဒၣ် ဃုဖးလံာ်စီဆှံ ဃုထံၣ်ဝဲဒၣ် လံာ်စီဆှံတၢ်ကမူကမၣ် ကစၢ်ယ့ၣ်ၡူးခရံာ်တမ့ၢ်ကစၢ်နီၢ်နီၢ်, တဘျီန့ၣ်ကွဲဝဲဒၣ် အယ့ၣ်နၣ်သထ့ပှၤဆံကယၤ လၢ တၢ်အီၣ်တၢ်အီဖးဒိၣ် ဒီးဒီအီၣ်ဒီအခါန့ၣ် အဝဲဒၣ်ထုးထီၣ်လံာ်စီဆှံဒီး ၡိလံာ်စီဆှံ, ဒီးတဲစ့ၢ်ကီးလၢလံာ်စီဆှံန့ၣ် အိၣ်ဒၣ်တမ့ၢ်တၢ်လၢအဘၣ်ဘၣ်, ကစၢ်ယ့ၣ်ၡူးခရံာ် ပှၤခရံာ်ဖိတၢ်စူၢ်တၢ်နာ်န့ၣ် တမ့ၢ်တၢ်လၢအဘၣ်ဘၣ်. ဒီးဖဲန့ၣ်ဒီး ယ့ၣ်နၣ်သထ့ပှၤခရံာ်ဖိဒၣ်ဟဲတဲ ယဃ့ကညး ယထုကဖၣ်လၢနဂီၢ်လီၤ. ဒီးအဝဲဒၣ်သးဖျိးဃဲဝဲဒၣ် တလိၣ်နထုကဖၣ်လၢယဂီၢ်ဘၣ်, တၢ်လၢတၢ်ပှဲၤလၢယဂီၢ်လီၤ. ဒီးဖဲန့ၣ်ဒီးအဝဲဒၣ်န့ၣ် လံာ်စီဆှံလၢခံကတၢၢ်လၢသးကဆှီဝဲတဘ့ၣ်န့ၣ် ဖျိးကွံာ်ဝဲဒၣ်, ဒီးအဝဲဒၣ်စ့ၢ်ကီးန့ၣ် မၤသးဒ်သိးမၤန့ၢ်ဝဲဒၣ်တၢ်ဆါဖးဒိၣ်ဖဲန့ၣ် ဟူးတသ့ဂဲၤတသ့ကတိၤတၢ်တသ့, ဒီးအဝဲဒၣ်ပလၢၢ်ဘၣ်လၢကစၢ်ခရံာ်အတၢ်ဟဲအိၣ်ဒီးအီၤ, ဘၣ်ဆၣ်ဒီးကစၢ်ခရံာ်အတၢ်အဲၣ်အီၤကွံအီၤန့ၣ် အိၣ်လၢပှဲၤလၢအဂီၢ်လီၤ. အဝဲမ့ၢ်ထီဒါကစၢ်ခရံာ်ထဲလဲၣ်ထဲလဲၣ်ဘၣ်ဆၣ်, ဒီးလၢခံန့ၣ် အဝဲဒၣ်ဟူးဂဲၤက့ၤဝဲဒၣ်သ့, ဒီးအဝဲဒၣ် ညိကွံာ်ဝဲဒၣ်အတၢ်ဘူၣ်တၢ်ဘါ ဒီးကဲထီၣ်ပှၤပိာ်က့ၤကစၢ်ခရံာ်အခံ, တဘျီန့ၣ်မ့ၢ်ကဒ့ၣ်စၢၣ်သထ့ဘၣ်ဆၣ်လၢခံန့ၣ် ပိာ်က့ၤကစၢ်ခရံာ်အခံ, အတၢ်မ့ၢ်လီၤမၢ်လၢအဂီၢ်ဘၣ်ဆၣ် ပဝဲဒၣ်မ့ၢ်ပှၤတဂၤလၢ အညိကွံာ်တၢ်ခဲလၢာ်န့ၣ်လီၤ. ပဝဲဒၣ်ပှၤခရံာ်ဖိသ့ၣ်တဖၣ်စ့ၢ်ကီး ပဘၣ်ညိကွံာ်တၢ်ခဲလၢာ် ပဘၣ်အးလီၤပသးလၢာ်လၢာ်ဆ့ဆ့ဆူကစၢ်ယွၤအအိၣ်လီၤ. ကစၢ်ယွၤအဲၣ်ဒိးလၢ ပကမ့ၢ်ပှၤလၢအဒိကနၣ်အီၤ မူထွဲမၤထွဲဒ်အကလုၢ်အသိးန့ၣ်လီၤ. ယိၤဟၣ် 14 ဆၢဖိ 15, သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တက့ၢ်. ပှၤမ့ၢ်အဲၣ်ယၤဒီးကတိၢ်န့ၢ်ယကလုၢ်ကထါ, ဒီးယပၢ်ကအဲၣ်အီၤ, ဒီးပကဟဲဆူအအိၣ်, ဒီးမၤန့ၢ်ပအိၣ်လီၤဒီးလီၤ. ကစၢ်ခရံာ်အဲၣ်ဒိးလၢပကတိၢ်န့ၢ်အတၢ်မၤလိာ်, တၢ်တိၢ်န့ၢ်အတၢ်မၤလိာ်စံးတၢ်န့ၣ် တမ့ၢ်ထဲတိၢ်ရူးထးခိၣ်ဘၣ်, မ့ၢ်တခီန့ၣ် အိၣ်မူထွဲမၤထွဲဝဲဒၣ်န့ၣ်လီၤ. ပဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူတၢ်ဘၣ်ကစၢ်ယွၤအသးန့ၣ်လီၤ. မးသဲ 7 ဆၢဖိ 11, ပှၤလၢအစံးဘၣ်ယၤ ကစၢ်ဧၢ ကစၢ်ဧၢန့ၣ် တမ့ၢ်အကလဲၤနုာ်ဆူမူခိၣ်ဘီမုၢ်ကိးဂၤဒဲးဘၣ်, မ့ၢ်ထဲပှၤလၢမၤဝဲဖဲဒၣ်ယပၢ်အိၣ်လၢမူခိၣ်အသးလီၤ. အဃိပဘၣ်အိၣ်မူဒ်တၢ်ဘၣ်ပၢ်အိၣ်လၢမူခိၣ်အသးလီၤ. တၢ်ဘၣ်ပၢ်လၢပၢ်အိၣ်လၢမူခိၣ်အသးအိၣ်အါမံၤအကျါန့ၣ် မ့ၢ်ဒၣ် ပကဘၣ်နာ်အဖိခွါ ကစၢ်ယ့ၣ်ၡူးခရံာ်လၢပၢ်ကစၢ်ဆှၢလီၤဝဲဒၣ်န့ၣ်လီၤ. ကစၢ်ယွၤမ့ၢ်ကစၢ်တဂၤလၢအဲၣ်တၢ်စံၣ်ညီၣ်တီ, အဲၣ်တၢ်တီတၢ်လိၤ, စံၣ်ညီၣ်တၢ်တီတီ မၤတၢ်တီတီလိၤ အိၣ်မူဆါဆါဆှံဆှံ. အဃိဒီးပဝဲဒၣ်သ့ၣ်တဖၣ် ပက့ၤဆၢက့ၤကစၢ်ခရံာ် လၢအမ့ၢ်တၢ်အိၣ်မူမၤတၢ်တီတီလိၤလိၤ, မၤစၢၤမၤဂ့ၤတၢ် အဲၣ်တၢ်တီလိၤ တၢ်တီတၢ်လိၤ တၢ်စီတၢ်ဆှံ. ဖဲရိမ့ၤ 12 အဆၢဖိ 1 တုၤလၢ 10 န့ၣ်, သုကပာ်သုနီၢ်ခိလၢတၢ်လုၢ်မူစီဆှံ တၢ်ဘၣ်ယွၤအသးလၢအမ့ၢ်သုတၢ်မၤဂ့ၤအဘၣ်လီၤ. ဒီးသုတအိၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သဂၢၢ်လၢ တၢ်မၤက့ၤသုသးသီ ဒ်သိးသုကမၤတၢ်ဘၣ်ယွၤအသးလၢအမ့ၢ်တၢ်အဂ့ၤ, ဒီးတၢ်လၢပဂ့ၤအဲၣ်ဒိးဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်တက့ၢ်လီၤ. သရၣ်ဖးဒိၣ်စီၤပီလူးတဲပှၤဖဲရိမ့ၤ 12:10 န့ၣ် ပကဘၣ်လုၢ်ထီၣ်ပသးမး, သုကပာ်သုနီၢ်ခိလၢမ့ၢ်တၢ်လုၢ်မူစီဆှံ, ပဘၣ်လုၢ်ထီၣ်ပတၢ်အိၣ်မူလၢမ့ၢ်တၢ်လုၢ်မူလၢစီဆှံ, ပဘၣ်မၤက့ၤပသးအသီ, ပဘၣ်ဆီတလဲပတၢ်အိၣ်မူန့ၣ်လီၤ. လၢခရံာ်အပျဲၢ်အဆၢကတီၢ်အံၤန့ၣ် ပဝဲဒၣ်သ့ၣ်တဖၣ် မ်ပကဟ့ၣ်တၢ်ဟ့ၣ်အဂ့ၤကတၢၢ်ဆူကစၢ်သးဘိ ယ့ၣ်ၡူးခရံာ်အအိၣ်န့ၣ်တက့ၢ်.